တၢ်သးခုကစီၣ်တၢ်ဖံးတၢ်မၤန့ၣ် နမ့ၢ်ဟ့ၣ်လီၤသးအဃိန့ၣ်ဒီး တၢ်ဆိၣ်ဂ့ၤဆိၣ်ဝါန့ၣ် ဟဲပိာ်ထွဲဒၣ်တၢ်တၢ်အဃိလီၤ. တၢ်အံၤခီအံၤဒီးဖီခိၣ်န့ၣ် ကဲထီၣ်တၢ်ဂံၢ်တၢ်ဘါလၢပဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ကဲ ပကလဲၤဆူ ခိၣ်တီနၢ်ခံတခါမး, ခိၣ်တီနံၣ်ဘၣ် 3 လၢကူၣ်နၢၤလၢတၢ်အံၤခီအံၤဒီး ခရံာ်တၢ်သးခုကစီၣ်, ကျဲဒၣ်ပူၤပူၤ ဖိလီၤတဆၢကတီၢ် ခိၣ်တီ 10 အဃိန့ၣ်, ဖဲတထံၣ်အီၤန့ၣ် အိၣ်မူဒံးတၢ်အိၣ်မူလၢကစၢ်ခရံာ်ဘၣ်အသး, တၢ်အိၣ်မူ, တၢ်စံးတၢ်ကတိၤ, တၢ်ဖံးတၢ်မၤ, တၢ်ဟူးတၢ်ဂဲၤ, မ့ၢ်ကဲထီၣ်ခရံာ်ဘၣ်အသးအဃိန့ၣ်ဒီး အဝဲန့ၣ်တၢ်သးခုကစီၣ်, တဘျီဘျီန့ၣ် ပဝဲပဆိကမိၣ်န့ၣ် တၢ်သးခုကစီၣ်တၢ်ဖံးတၢ်မၤန့ၣ် ပကမၤထီၣ်လံာ်စီဆှံကၠိမးဒီးပမၤသ့, တၢ်အိၣ်ဖှိၣ်ခိၣ်နၢ်ပှၤဘၣ်မူဘၣ်ဒါသ့ၣ်တဖၣ် ဟ့ၣ်မူဟ့ၣ်ဒါမး ပမၤကသ့လီၤ. မ့ၢ်မး မ့မ့ၢ်လၢတၢ်သးခုကစီၣ် ကရၢကရိတၢ်ဖံးတၢ်မၤ မ့မ့ၢ်နီၢ်တဂၤတဂၤ တၢ်သးခုကစီၣ်တၢ်ဖံးတၢ်မၤန့ၣ် ပမ့ၢ်အိၣ်မူဒံးတၢ်အိၣ်မူလၢကစၢ်ခရံာ်ဘၣ်အသးအဃိန့ၣ်ဒီးမ့ၢ်ဒၣ် တၢ်သးခုကစီၣ်လီၤ. ဒီးသူၣ်ထီၣ်တၢ်ရ့လိာ်ဘၣ်ထွဲ အမ့ၢ်အတီ, ခီပညီန့ၣ် တၢ်လၢတၢ်သးခုကစီၣ်န့ၣ် တၢ်ရ့လိာ်ဘၣ်ထွဲန့ၣ် အကါဒိၣ်ဝဲဒၣ်န့ၣ်လီၤ. နတဲလၢတၢ်သးခုကစီၣ် တၢ်သးခုကစီၣ် တၢ်ဟ့ၣ်ခီအံၤန့ၣ် ဘၣ်ဆၣ် နတၢ်ရ့လိာ်မုာ်လိာ်တၢ်ဘၣ်ထွဲလၢပှၤဂုၤပှၤဂၤမ့ၢ်တလီၤတံၢ် မ့ၢ်တတူၢ်လိာ်တီၢ်လိာ်အဃိန့ၣ်ဒီး တၢ်သးခုကစီၣ်န့ၣ် ပတဲဒုးပတဲ ဘၣ်ဆၣ် အဘျုးအိၣ်တအိၣ်အါဘၣ်. ယအဲၣ်ဒိးအုၣ်ယသးတစဲးဖိ ဖဲယမၤတၢ်အိၣ်ဖှိၣ်သရၣ်စၢၤလၢ ဒ်သိးဖဲမုၢ်ဂီၤယတဲအသိး ကညီဘျၢထံတၢ်အိၣ်ဖှိၣ်လၢ Judson Church န့ၣ် ပတၢ်အိၣ်ဖှိၣ်အံၤန့ၣ် တမ့ၢ်ထဲလၢ ပှၤကညီတကလုာ် ပှၤကလုာ်အိၣ်ဂၤသ့ၣ်တဖၣ်စ့ၢ်ကီး ဟဲဘူၣ်ထူဘါယွၤဒီး ပဟ့ၣ်ခီဟ့ၣ်နီၤကစၢ်ကလုၢ်ကထါစီဆှံ တဘျီဘျီတမ့ၢ်လၢပဟ့ၣ် ခရံာ်တၢ်သးခုကစီၣ်လီၤတံၢ်လီၤဆဲးဘၣ်. ဘၣ်ဆၣ်သနာ်က့ဒီးအဝဲသ့ၣ် မၤန့ၢ်ဝဲ ခရံာ်တၢ်သးခုကစီၣ် အကျိၤအကျဲဒုးပတဲတဘၣ်ဘၣ်နီၤ. ဃ့ဘျၢထံလၢပတၢ်အိၣ်ဖှိၣ်ဒီး ပသံကွၢ်သမံသမိးဝံၤလီၢ်ခံ ပမၤန့ၢ်တၢ်သိၣ်လိလံာ်စီဆှံဒီး ပဘျၢန့ၢ်ထံဒီးကဲထီၣ်ခရံာ်ဖိအပျဲၢ်အဘီၣ်လီၤ. ဒီးလၢအကျါန့ၣ် ဒူၣ်ဖိထၢဖိအိၣ်တဒူၣ် တၢ်လၢထံလီၢ်ကီၢ်ပူၤကီၢ်ပယီၤန့ၣ် ဒ်သိးအကဲကီၢ်အမဲရကၤ ပကတဲလၢ funeral home အတၢ်ဖံးတၢ်မၤနီၤ. ဘၣ်ဆၣ်ကီၢ်အမဲရကၤ funeral home တၢ်ဖံးတၢ်မၤန့ၣ် အဝဲသ့ၣ် smart ဖးအါလီၤ. ဘၣ်ဆၣ်လၢထံလီၢ်ကီၢ်ပူၤ ပှၤမၤတၢ်ပှၤခူၣ်တၢ်ပူၤ ပှၤဘှီကျိာ်သ့ၣ်တဖၣ်လၢတၢ်သွၣ်ခိၣ်န့ၣ် အဝဲသ့ၣ်မ့ၢ်ဝဲဒၣ် ပတဲလၢ ဒူၣ်ဖိထၢဖိတပတီၢ်လၢပှၤတရ့အါကစီၣ်နီၤ. ပမ့ၢ်တဲလၢကီၢ်ပယီၤန့ၣ် စၣ်ဒၣ်လး တၢ်ကတိၤစၣ်ဒၣ်လးပသ့ၣ်ညါနီၤ, ပှၤမၤအီၣ်မၤအီလၢတၢ်သွၣ်ခိၣ်, ခီပညီန့ၣ် အဝဲသ့ၣ်လဲၤဆူ restaurant န့ၣ် ပှၤတတူၢ်လိာ်ဘၣ်နီၤ. အဝဲသ့ၣ်မ့ၢ်အဲၣ်ဒိးလဲၤပှ့ၤတၢ်လၢ grocery store စ့ၢ်ကီး ပှၤတတူၢ်လိာ်ဘၣ်. မ့ၢ်လၢစၣ်ဒၣ်လးအဃိန့ၣ်ဒီး ပှၤပာ်လီၤဆီ, ဘၣ်ဆၣ်အဝဲသ့ၣ်တၢ်ဖံးတၢ်မၤအိၣ်လီၤ လၢပာ်ခူၣ်လီၤပှၤသံသ့ၣ်တဖၣ်. ဒီးလၢယတၢ်အိၣ်ဖှိၣ်န့ၣ် အါတက့ၢ် ပတၢ်အိၣ်ဖှိၣ်မ့ၢ်သံဒီး ယဘၣ်ထံၣ်လီၤအဝဲသ့ၣ်, ဒီးဒံၣ်ဖိသကိးဖိလၢတၢ်အိၣ်ဖှိၣ်ဂၤ မ့ၢ်ကွၢ်ဆၢၣ်မဲာ်ဘၣ်တၢ်သံတၢ်ပှၢ်ဒီး ယဘၣ်ထံၣ်လီၤအဝဲသ့ၣ်အဃိန့ၣ် အါတက့ၢ်ယၤဒီးအဝဲသ့ၣ် တၢ်ရ့လိာ်ဘၣ်ထွဲန့ၣ်ဂ့ၤဖးလီၤ. ဒီးယလဲၤအိၣ်သကိးအဝဲသ့ၣ် ယလဲၤအီၣ်သကိး အီသကိး ကတိၤသကိး အိၣ်ထံကျီ, ဒီးတဘျီဘျီပကွဲက့ၤလၢပတၢ်အိၣ်ဖှိၣ် Christmas အဆၢကတီၢ်လီၤ. အဝဲသ့ၣ်အတၢ်ဆိကမိၣ်ညါပူၤန့ၣ် ကဲထီၣ်တၢ်လီၤဆီဖးအါလီၤဘၣ်နီၤ. အဝဲသ့ၣ်အိၣ်လၢတၢ်သွၣ်ခိၣ်ကပိာ်ကပၤန့ၣ် ပှၤတရ့အဝဲသ့ၣ်ဘၣ်. ဘၣ်ဆၣ်ပဝဲခရံာ်ဖိတၢ်အိၣ်ဖှိၣ်သ့ၣ်တဖၣ်န့ၣ် ပဝဲပပာ်တူၢ်ပာ်ကဲအဝဲသ့ၣ် တူၢ်လိာ်ပာ်ပနီၣ် ဒ်သိးပဝဲဒူၣ်ဖိထၢဖိအသိးဒီး ပကွဲလၢတၢ်အိၣ်ဖှိၣ် ပဒုးအီၣ်ဒုးအီတၢ်အီၣ်တၢ်အီ ပဟ့ၣ်လီၤ ခရံာ်အိၣ်ဖျဲၣ်တၢ်ဟ့ၣ်ဖိသ့ၣ်တဖၣ်ဝံၤ တဘျီတနံၤခံနံၤသၢနံၤန့ၣ် အဝဲသ့ၣ်အသးသမူန့ၣ် ကဲလီၤတၢ်ဆိကမိၣ်ဖးဒိၣ်လီၤနီၤ. ဖူကံ ပှၤမၤသီခါဒ်သိးကၠီတဂၤသ့ၣ်တဖၣ်န့ၣ် တကွဲအဝဲသ့ၣ်နီတဘျီဘၣ်. ခီပညီန့ၣ် တၢ်သံတၢ်ပှၢ်မ့ၢ်အိၣ်န့ၣ် တဲခူၣ်လီၤတၢ် ဝံၤဝံၤဒီးက့ၤလီၤ. မ့မ့ၢ်ပဝဲခရံာ်ဖိသ့ၣ်တဖၣ် ပကွဲက့ၤလၢပတၢ်အိၣ်ဖှိၣ် ပဒုးနဲၣ်ဖျါထီၣ် ယွၤအတၢ်အဲၣ်အဃိန့ၣ်ဒီး အဝဲသ့ၣ်အဂီၢ်န့ၣ် ကကဲထီၣ်တၢ်ကမၣ်ကမၣ်ဝံၤလီၢ်ခံန့ၣ် အဝဲသ့ၣ်တဲဝဲဒၣ် ပယၤဒီးယ့ၣ်ၡူးဖိဃီဖိ ပအဲၣ်ဒိးဒိးဘျဲထံ ဒီးပမၤ စီဆှံတၢ်သိၣ်လိမးနီၤ, ဒီးအဝဲဒီး အဝဲအမံၤန့ၣ် ပကိးလၢကဝံၤတိနီၤ, အဝဲဒီးအမါဒီးအဖိခံဂၤ, အဖိခံဂၤစ့ၢ်ကီး 15 နံၣ် 16 နံၣ်အသးအရွယ်ဘိ, အဝဲသ့ၣ်ဒိးဘျၢထံသးလၢတၢ်အိၣ်ဖှိၣ်, တၢ်လၢယအဲၣ်ဒိးတဲန့ၣ် တၢ်ပာ်ခူကစီၣ်တၢ်ဖံးတၢ်မၤန့ၣ် ခီဖျိပတၢ်အိၣ်မူ ခီပညီန့ၣ် ပတၢ်အိၣ်မူတၢ်ရ့လိာ်ဘၣ်ထွဲ မ့ၢ်အိၣ်ဒီးတၢ်မ့ၢ်တၢ်တီ ဒုးနဲၣ်ဖျါထီၣ်ခရံာ်တၢ်သးခုကစီၣ်အဃိန့ၣ်ဒီး ကဲထီၣ်တၢ်သးခုကစီၣ်စ့ၢ်ကီးန့ၣ်လီၤ. ဒီးသဲထံၣ်တထံၣ်အံၤန့ၣ် ဟ့ၣ်ခီဟ့ၣ်နီၤနီၢ်ကစၢ်အတၢ်လဲၤခီဖျိ, ပဝဲကိးဂၤဒဲးပအိၣ်ဒီးပတၢ်လဲၤခီဖျိ, ခီပညီန့ၣ် ပမၤန့ၢ်ကစၢ်ခရံာ် born again တၢ်လဲၤခီဖျိတအိၣ်ဝဲ, အိၣ်လီၤ. တနီၤနီၤန့ၣ် ဒုးနဲၣ်ဖျါထီၣ် တဘူးကဲၣ်ဆိးအဃိဒီး အိၣ်ဒၣ်ကစုဒုဖိလီၤ. တနီၤနီၤန့ၣ် လၢတၢ်သူၣ်ဆူၣ်သးဆူၣ်ဖီခိၣ်န့ၣ် ဟ့ၣ်ခီဟ့ၣ်နီၤက့ၤအဝဲသ့ၣ်အတၢ်လဲၤခီဖျိအဃိန့ၣ်ဒီး တၢ်ဟ့ၣ်ခီဟ့ၣ်နီၤတခါအံၤန့ၣ် ကဲထီၣ်ခရံာ်တၢ်သးခုကစီၣ်စ့ၢ်ကီးန့ၣ်လီၤ. ခီပညီန့ၣ် လၢပတၢ်လဲၤခီဖျိအပူၤန့ၣ်လီၤ, ပမၤန့ၢ်ကစၢ်ခရံာ်ဒ်လဲၣ်, ပတူၢ်လိာ်တၢ်အုၣ်က့ၤခီၣ်က့ၤဒ်လဲၣ်, တၢ်အုၣ်က့ၤခီၣ်က့ၤစံးတၢ်န့ၣ်ဒ်လဲၣ်, ပမ့ၢ်ဟ့ၣ်ခီဟ့ၣ်နီၤအဃိန့ၣ်ဒီး ကဲထီၣ်ခရံာ်တၢ်သးခုကစီၣ်စ့ၢ်ကီးသ့ဝဲဒၣ်န့ၣ်လီၤ. ဒီးလၢခံတခါန့ၣ် စူးကါကစၢ်ယွၤကလုၢ်ကထါစီဆှံ, ခဲအံၤန့ၣ် ဖဲမုၢ်ကဲပသရၣ်ဒိၣ်ထိၣ်သၢတဲကျါန့ၣ် ပာ်တဘၣ်ဒုးတဲတဘၣ်, ပကမၤန့ၢ် Christmas in Thailand အ project တခါ ခီပညီန့ၣ် 2025 Christmas အဆၢကတီၢ်န့ၣ် ပသရၣ်ဒိၣ်ထိၣ်သၢအဝဲပှ့ၤဝဲဒ်သိး ကီၢ်ကၠီၣ်တဲၣ် တၢ်ဆဲးတၢ်လၤဖိတခါ, အဝဲတဲစီၤဖိဒီးပပျးတသ့ဘၣ်. လၢအဖီခိၣ်န့ၣ် အဝဲသ့ၣ်ကွဲးဝဲ လံာ်စီဆှံဖိခံဆၢ, ခီပညီန့ၣ် ကစၢ်ခရံာ်အဲၣ်ပှၤဟီၣ်ခိၣ်ဖိ, ပမ့ၢ်စူၢ်က့ၤနာ်က့ၤကစၢ်ခရံာ်အဃိန့ၣ်ဒီး မ့ၢ်သံဘၣ်ဆၣ်ဒီးကမူဝဲလီၤ. ခီပညီန့ၣ် လံာ်စီဆှံဖိခံတီၤသၢတီၤဝံၤဒီး တလဲၤဟ့ၣ်တၢ်ကစီၣ်ဘၣ်, အိၣ်ဒၣ်ကလဲၤဟ့ၣ်ခရံာ်တၢ်ဟ့ၣ် ပှၤလၢတစူၢ်က့ၤနာ်က့ၤသ့ၣ်တဖၣ်န့ၣ် ကလဲၤထီၣ်ဟံၣ်တဖျၢၣ် ကလဲၤဒီတကျိာ်ပဲတြီ, မ့ၢ်အိၣ်ဒီးပဲတြီအဃိန့ၣ်ဒီး this is Christmas gift for you တတဲအါလၢ်ဘၣ်. ဘၣ်ဆၣ် ဝံသးစူၤဖးတၢ်ဝဲအံၤ, တမ့ၢ်ထဲလၢတၢ်ဟ့ၣ်ဘၣ်, လံာ်တခါအံၤစ့ၢ်ကီး ဝံသးစူၤဖး ကစၢ်ကလုၢ်ကထါစီဆှံ, ဒီးယဲဒုးယနာ်ဘၣ် Christmas in Thailand န့ၣ် 2025 တခါအံၤန့ၣ် ပက အခဲန့ၣ် ပစ့တအိၣ်အါကဲၣ်ဆိးအဃိန့ၣ်ဒီး ပ order သ့ဒၣ်လၢ 1000 လီၤ. ခီပညီန့ၣ် ယိၤစ့တကလီၢ်, ဒီးအဝဲသ့ၣ်ပဲဟ့ၣ်ခီဟ့ၣ်နီၤဝံၤလီၢ်ခံဒီး ပကမၤက့ၤ ဒ်သိး evaluation ဝံၤလီၢ်ခံဒီး ထံၣ်လိာ်တဲသကိးဝံၤလီၢ်ခံ, တၢ်မၤတခါအံၤ မ့ၢ်ကဲထီၣ်ခရံာ်တၢ်သးခုကစီၣ်နီၢ်နီၢ်မ့ၢ်သ့အဃိန့ၣ် 2026 န့ၣ် ပှၤသ့ၣ်န့ၣ် ပကမၤ 5000 ဘၣ် 10,000 တဲတဘၣ်ဘၣ်. တၢ်လၢယအဲၣ်ဒိးတဲန့ၣ် ယွၤကလုၢ်ကထါစီဆှံ, ကလုၢ်ကထါစီဆှံဖိ တကျိၤတဖျၢၣ်န့ၣ် အိၣ်ဒီးယွၤအစိကမီၤအဃိန့ၣ်ဒီး ကဲထီၣ်တၢ်သးခုကစီၣ်သ့ဝဲဒၣ်န့ၣ်လီၤ. တၢ်လၢခံတခါန့ၣ် တၢ်ထုကဖၣ်လၢ ပှၤလၢနဟ့ၣ်ခီဟ့ၣ်နီၤတဖၣ်အဂီၢ်, တဘျီဘျီန့ၣ် ပဝဲအိၣ်ဒီးတၢ်သူၣ်ဆူၣ်သးဆူၣ် ပဟ့ၣ်ခီဟ့ၣ်နီၤ ဘၣ်ဆၣ်တၢ်ထုကဖၣ်တပိာ်ထွဲဘၣ်. ခီပညီန့ၣ် ပဟ့ၣ်ခီဟ့ၣ်နီၤ ခရံာ်တၢ်သးခုကစီၣ်ဝံၤလီၢ်ခံ မ့ၢ်ပိာ်ထွဲဒီးတၢ်ထုကဖၣ်အဃိန့ၣ်ဒီး ကဲထီၣ်တၢ်သးခုကစီၣ်လီၤ. ယအဲၣ်ဒိးတဲ ယအဲၣ်ဒိးဟူသၣ် ဖုၣ်ကိာ်ဖိတစဲး, ဖဲယသးအိၣ် ယဆိကမိၣ် 18 နံၣ်အဆၢကတီၢ် ယဒိးဘျၢထံဝံၤလံ ယတထီၣ်ဘၣ်လံာ်စီဆှံကၠိဒံးဘၣ်. လံာ်စီဆှံစ့ၢ်ကီး ယတနၢ်ပၢၢ်ဝံၤကစီၣ်, ဘၣ်ဆၣ်သနာ်က့န့ၣ်ဒီး တဘျီန့ၣ်လၢယအိၣ်ဆံးအလီၢ်ကျဲထီၣ်နၢ်ဖိန့ၣ် ကသံၣ်သရၣ်သးစၢ်ဖိအိၣ်တဂၤ, ဒီးဖဲမုၢ်တနံၤယဆိးက့အခါန့ၣ် ယလဲၤဆူကသံၣ်ဒဲးတသ့အဃိန့ၣ်ဒီး ယမိၢ်လဲၤကိးအဝဲဒီး အဝဲဟဲကူစါယၤဘျါသး, တဲဟ့ၣ်ကသံၣ်ဖီ ဒူကသံၣ်ဖီ မနုၤမတၤဝံၤလီၢ်ခံဒီး ယဘျါလီၤ. ဘျါဝံၤလီၢ်ခံန့ၣ် ယဲယသးညါပူၤ မ့ၢ်လၢအဝဲဟဲမၤဘျါယၤအဃိဒီး ယမၤန့ၢ်တၢ်အိၣ်ဆူၣ်အိၣ်ချ့, ဒီးယအဲၣ်ဒိးဟ့ၣ်ဆၢက့ၤတၢ်တခါခါဘၣ်နီၤ, ဒီးယလဲၤဆူအဝဲအိၣ်, အဃိဒၣ်ယတဲပျး ယစံးဘျုးစံးဖှိၣ်နၤတဘျီဃီ, လၢတၢ်စံးဘျုးစံးဖှိၣ်အပူၤန့ၣ် ယအဲၣ်ဒိးတဲပျးနၤ ကစၢ်ခရံာ်အဂ့ၢ်, ဖဲယတဲဒၣ်ယိယိဖိလီၤ. အဝဲန့ၣ် ပှၤလၢအိၣ်ဒီးတၢ်ကူၣ်ဘၣ်ကူၣ်သ့ ယဲတၢ်ကူၣ်ဘၣ်ကူၣ်သ့ အပတီၢ်တအိၣ်ဘၣ်. ဘၣ်ဆၣ်သနာ်က့ဒီး လၢတၢ်ဟ့ၣ်ခီဟ့ၣ်နီၤဝံၤအလီၢ်ခံန့ၣ် ယမၤထုကဖၣ်လၢအဝဲအဂီၢ်လီၤ. သံသရၣ်တဂၤအံၤ မုၢ်တနံၤန့ၣ် ကဘၣ်မၤန့ၢ်ကစၢ်ခရံာ်လီၤ. ဘါထုကဖၣ်ကိးနံၤဒဲး, တယံာ်ဘၣ်, အိၣ် 3 လါ 4 လါဒီး, မ့ၢ်ဘၣ်တဲလၢပူၤန့ၣ် အဝဲဟဲပျဲထံလၢပတၢ်အိၣ်ဖှိၣ်. တၢ်လၢယအဲၣ်ဒိးတဲန့ၣ်လီၤ. အဝဲပဟ့ၣ်ခီဟ့ၣ်နီၤကစၢ်လုၢ်တၢ်စီဆှံဝံၤလံ, ဟ့ၣ်ပီၣ်ထီၣ်တၢ်ထုကဖၣ်န့ၣ်လီၤ. ကဲထီၣ်တၢ်သးခုကစီၣ်လီၤတံၢ်လီၤဆဲးသ့ဝဲဒၣ်န့ၣ်လီၤ. ဒီးလၢခံတခါန့ၣ် ထံတၢ်လူၢ်နီၢ်နီၢ်, တၢ်သးခုကစီၣ်, တၢ်သးကညီၤတၢ်သးခုကစီၣ်, ခီပညီန့ၣ် ကဲဟီၣ်ခိၣ်ဒီဖျၢၣ်, အိၣ်ဒီးတၢ်ကီတၢ်ခဲတၢ်နးတၢ်ဖှီၣ်အါမးဒီး တၢ်ဒုးတၢ်ယၤသ့ၣ်တဖၣ်အါမး ခဲပမ့ၢ်ကွၢ်က့ၤလၢ ကီၢ်ပယီၤတၢ်အိၣ်သးအဃိန့ၣ်, ဒီးပမ့ၢ်ကွၢ်က့ၤလၢခဲ Gaza ဒီးအံၣ်စရ့လးတၢ်ဒုးတၢ်ယၤသ့ၣ်တဖၣ်အဃိန့ၣ်, ပမ့ၢ်ကွၢ်က့ၤလၢ Ukraine ဒီး Russia အတၢ်ဒုးတၢ်ယၤသ့ၣ်တဖၣ်အဃိန့ၣ်, ထံဖိကမျၢၢ်ဖိသ့ၣ်တဖၣ်န့ၣ် အိၣ်ပှဲၤဒီးတၢ်ကီတၢ်ခဲတၢ်နးတၢ်ဖှီၣ် အဝဲသ့ၣ်လူၤမနုၤလဲၣ်. တၢ်အိၣ်ဖှိၣ်သ့ၣ်တဖၣ်မၤလဲၣ်, ဟ့ၣ်ခီဟ့ၣ်နီၤတၢ်သးခုကစီၣ်တၢ်ဖံးတၢ်မၤ ဒီးလီၤဆီဒၣ်ခဲထံဆၢကီၢ်စဲၣ် မဲဆီး, သူၣ်ဘီၣ်သးစၢ်လၢဟဲဃ့ၢ်မှံဟးဖျိးလၢထံလီၢ်ကီၢ်ပူၤအိၣ်ဖးလီၤ. ဒီးတၢ်အိၣ်ဖှိၣ်သ့ၣ်တဖၣ်န့ၣ် အဝဲသ့ၣ်ထဲးဂံၢ်ထဲးဘါ, ဒုးအိၣ်ထီၣ် GED program, ဒုးအိၣ်ထီၣ်တၢ်ကူၣ်ဘၣ်ကူၣ်သ့ center, ဒုးအိၣ်ထီၣ်ဒ်သိး border သ့ၣ်တဖၣ်ဝံၤအလီၢ်ခံဒီး မ့ၢ်လၢတၢ်လိၣ်သ့ၣ်တဖၣ်အဖီခိၣ်န့ၣ် ထံၣ်ဝဲဒီးမၤစၢၤဆီၣ်ထွဲအဃိန့ၣ်, လၢသူၣ်ဘီၣ်သးစၢ်အကျါ, ပှၤလၢတသ့ၣ်ညါကစၢ်ခရံာ်သ့ၣ်တဖၣ်န့ၣ် သ့ၣ်ညါဒီး ကဲထီၣ်ခရံာ်တၢ်သးခုကစီၣ်စ့ၢ်ကီးန့ၣ်လီၤ. ဒီးလၢခံတခါန့ၣ် မၤသကိးတၢ်လၢတၢ်အိၣ်ဖှိၣ်အပူၤ, တၢ်သးခုကစီၣ်န့ၣ် ပဝဲကိးဂၤဒဲး ပမူပဒါလီၤ. ဘၣ်ဆၣ်သနာ်က့ဒီး ပမ့ၢ်ပာ်ဖှိၣ်မၤသကိးလၢတၢ်အိၣ်ဖှိၣ်အဃိန့ၣ်ဒီး တၢ်သးခုကစီၣ်အဂံၢ်ဘါဆူၣ်ထီၣ်အါထီၣ်. ခီပညီန့ၣ် ယၤယဲယၤတဂၤ, ယမ့ၢ်မၤတသ့သ့လီၤ. ဘၣ်ဆၣ်သနာ်က့ဒီး ယမ့ၢ်ဒုးသ့ၣ်ညါယတၢ်အိၣ်ဖှိၣ်အဃိန့ၣ်ဒီး အကါကတၢၢ်တၢ်အိၣ်ဖှိၣ်ဖိသ့ၣ်တဖၣ် ဆီၣ်ထွဲနၤလၢတၢ်ထုကဖၣ်သ့, ဆီၣ်ထွဲနၤလၢတၢ်မၤဘူၣ်မၤတီၢ်သ့အဃိန့ၣ်ဒီး တၢ်သးခုကစီၣ်တၢ်ဖံးတၢ်မၤန့ၣ် မ့ၢ်တၢ်မၤသကိးလၢတၢ်အိၣ်ဖှိၣ်အပူၤ, ဒီးလၢခံတခါန့ၣ် ပာ်သူၣ်ပာ်သးဒီး ပာ်ကဲတၢ်ဆဲးတၢ်လၤတက့ၢ်. ကဲမ့ၢ်ဟီၣ်ခိၣ်ဖိ, ကစၢ်ယွၤအတၢ်ဘၣ်တ့သ့ၣ်တဖၣ်န့ၣ် အိၣ်ဒီးပတၢ်ဆဲးတၢ်လၤအါမံၤအါမံၤတမ့ၢ်, ပမုၢ်ကပဝဲၢ်တဂၤဟဲတဲဝဲဒၣ် အဝဲနီၢ်ကစၢ်ဒၣ်ဝဲ လၢအပူၤကွံာ်န့ၣ် ပှၤဘါသီခါလီၤ. တၢ်လၢပှၤဘါသီခါအတၢ်ဆဲးတၢ်လၤတဂ့ၤ, ဂ့ၤန့ၣ်, ဂ့ၤဖးလီၤ, တမ့ၢ်, ယဲယပၢ် အီၣ်ဘှး, ဘှးအတၢ်ဆဲးတၢ်လၤစ့ၢ်ကီး ပမ့ၢ်ကလုၢ်ထံၣ်သ့ၣ်ညါန့ၣ် အဝဲသ့ၣ်အိၣ်ဒီးတၢ်သူၣ်တီသးတီ, တမၤလိမၤထံၣ်ပှၤဂုၤပှၤဂၤဘၣ်, တဃုာ်ပှၤတၢ်ဘၣ်, ဒီးတမၤသံတၢ်ဘၣ်, အိၣ်ကျီတၢ်ဘၣ်. ခီပညီန့ၣ် ပမ့ၢ်စံးလၢအီၣ်ဘှးဘၣ်ဆၣ်သနာ်က့န့ၣ် အဝဲသ့ၣ်ပာ်ဒိၣ်ပာ်ကဲတၢ်ဆဲးတၢ်လၤ. ခီပညီန့ၣ် ဖဲခဲပမ့ၢ်နီၢ်လီၤကစၢ်ခရံာ် တၢ်သးခုကစီၣ်အခါန့ၣ် အိၣ်ဒၣ်ပကဒုးနဲၣ်ဖျါထီၣ် ယွၤအတၢ်အိၣ်ဖှိၣ်ခီၣ်ဖံးခီၣ်ကျိခရံာ်တၢ်သးခုကစီၣ်, ပတကြၢးတဲဘၣ်ဒိဘၣ်ထံးပှၤတၢ်ဘူၣ်တၢ်ဘါတၢ်ဆဲးတၢ်လၤဘၣ်. ခီပညီန့ၣ် ခဲပလဲၤဆူ ကီၢ် India, ပှၤ Hindu ဖိသ့ၣ်တဖၣ် တမၤန့ၢ်ကစၢ်ခရံာ်ဘၣ်, တသ့ၣ်ညါကစၢ်ခရံာ်ဘၣ်. ဘၣ်ဆၣ်အဝဲသ့ၣ်အတၢ်ဆဲးတၢ်လၤ ပမ့ၢ်ကွၢ်ထံန့ၣ် ဂ့ၤဖးလီၤ. ခီပညီန့ၣ် ပမ့ၢ်အိၣ်ဒီးတၢ်ပာ်ဒိၣ်ပာ်ကဲတၢ်ဆဲးတၢ်လၤခံခီယၢ်ဘး, ဒီးပမ့ၢ်ဒုးနဲၣ်ဖျါထီၣ် ခရံာ်တၢ်သးခုကစီၣ်အဃိန့ၣ် တၢ်သးခုကစီၣ်တခါအံၤ ကကဲထီၣ်တၢ်မၤသကိး, တၢ်သးခုကစီၣ်တခါအံၤ ကကဲထီၣ်တၢ်ဆိၣ်ဂ့ၤဆိၣ်ဝါန့ၣ်လီၤ. ဒီးလၢခံတခါန့ၣ် အိၣ်ဒီးတၢ်သးတီဒီးတၢ်သးစူၢ်တက့ၢ်. တၢ်လၢတၢ်သးခုကစီၣ်န့ၣ် တမ့ၢ် salvation business ဘၣ်. တၢ်ကတိၤယတဲဒၣ်န့ၣ် ယတဲလၢပှၤကညီကလုာ်မၤတဲန့ၣ်လဲၣ်, တမ့ၢ်တၢ်ဖံးတၢ်မၤတခါလၢပမၤအီၣ်မၤအီလၢပ ခီပညီန့ၣ် တၢ်ထူးတၢ်တီၤအဂီၢ်ဘၣ်. ဘၣ်ဆၣ်ကဲန့ၣ် တၢ်သးခုကစီၣ်တၢ်ဖံးတၢ်မၤတနီၤနီၤန့ၣ် ကဲထီၣ် business လီၤ. ခီပညီန့ၣ် crusade သ့ၣ်တဖၣ်န့ၣ် နမ့ၢ်အဲၣ်ဒိးဟဲဆ့ၣ်နီၤလၢ first row, second row န့ၣ် နကဘၣ်မၤဘူၣ် dollar 1 ကလး 2 ကလးမးန့ၣ် နကဆ့ၣ်နီၤဘၣ်လၢ front seat တအိၣ်ဝဲ, ဒ်သိး Benny Hinn crusade သ့ၣ်တဖၣ်န့ၣ် ပှၤမ့ၢ်အဲၣ်ဒိးနုာ်လီၤစိဆိ, ပှၤမ့ၢ်အဲၣ်ဒိးတလိၣ် line up special entrance သ့ၣ်တဖၣ်န့ၣ် ဘၣ်ယိၣ်ဝဲစ့ဖးအီၤ. ဒီး crusade မ့ၢ်ဝံၤတဘျီတဘျီန့ၣ် ပှၤလၢသုးကျဲၤတၢ်သ့ၣ်တဖၣ်န့ၣ် မၤန့ၢ်ဝဲစ့ဖးအီၤ ကဲလီၤ business လီၤ. ဒီးခဲပမ့ၢ်ကွၢ်က့ၤတၢ်ပၢၢ်ဆၢစ့ၢ်ကီးမ့ၢ်တနီၤနီၤ မၤအီၣ်မၤအီတၢ်ပၢၢ်ဆၢတအိၣ်ဝဲ, အိၣ်လီၤ. ဒ်န့ၣ်အသိး တၢ်ဘူၣ်တၢ်ဘါစ့ၢ်ကီး မၤအီၣ်မၤအီ တၢ်သးခုကစီၣ်, ခီပညီန့ၣ် တၢ်သးခုကစီၣ်န့ၣ် ကဘၣ်အိၣ်ဒီးတၢ်သူၣ်တီသးတီ ဒီးတၢ်သးဆူၣ်လၢတၢ်သးခုကစီၣ်အဂီၢ်လီၤ. အဝဲန့ၣ်မ့ၢ်ဝဲဒၣ် ကျဲကုၢ်နၢၤ တၢ်ဟ့ၣ်ခီဟ့ၣ်နီၤ ခရံာ်တၢ်သးခုကစီၣ် ကျဲလၢပကြၢးစူးကါ ပာ်သူၣ်ပာ်သးသ့ၣ်တဖၣ်န့ၣ်လီၤ. အဝဲဖီခိၣ်ပတဲဒၣ်အိၣ်ဘၣ် အိၣ်မးနီၤ, ဒ်သိးယကမၤဝံၤဆူမဲာ်ညါတထံၣ်ဝံၤဒီး တၢ်ဆၢကတီၢ်မ့ၢ်အိၣ်ဒီးပကတဲသကိး ကတၢၢ်တခါန့ၣ် မုၢ်မဆါတနံၤဒီးသးခုကစီၣ် အကျဲကုၢ်နၢၤသ့ၣ်တဖၣ် အကျဲကုၢ်နၢၤသ့ၣ်တဖၣ်နီၤ, တၢတထံၣ်အီၤန့ၣ် digital online တၢ်သးခုကစီၣ် ပဟးအိၣ်သကိးတၢ်အိၣ်ဖှိၣ်ဖိ ပှၤလၢတမၤန့ၢ်ကစၢ်ခရံာ်ဖိသ့ၣ်တဖၣ်နီၤ, ဟံၣ်တဖျၢၣ်တဖျၢၣ်န့ၣ် ပမၤသ့ဘၣ်ဆၣ်သနာ်က့ဒီး အခဲအိၣ်ဒီး digital နီၤ, အခဲပသရၣ် sorry ယသးပ့ၤနီၣ်နမံၤ သရၣ်ကူၣ်န့ၣ် မၤတၢ်သးခုကစီၣ်လၢ digital လီၤ, တမ့ၢ် Pakistan နီၤ, လၢ Pakistan န့ၣ် ခီဖျိ Zoom meeting ခီဖျိအဝဲမၤဝဲ digital အဃိန့ၣ်ဒီး ပှၤလၢမၤန့ၢ်ကစၢ်ခရံာ်အိၣ်ဖးခဲကဲ ပကဟ့ၣ်တၢ်ဆၢကတီၢ်တစဲးသရၣ်မ့ၢ် တၢ်ဆၢကတီၢ်မ့ၢ်အိၣ် ဟ့ၣ်ခီန့ၣ်တစဲးဖိဘၣ်နီၤ, ဒီးလၢတၢ်ရ့လိာ်မုာ်လိာ်ဘၣ်ထွဲ ခီပညီန့ၣ် ဒ်သိးဖဲမုၢ်ဂီၤယတဲလီၤ တၢ်ရ့လိာ်မုာ်လိာ်ဘၣ်ထွဲမ့ၢ်ဂ့ၤအဃိန့ၣ်ဒီး ကဲထီၣ်တၢ်သးခုကစီၣ်စ့ၢ်ကီးန့ၣ်လီၤ. ဒီးဘၢၣ်ကဝီၤ တၢ်မၤဂ့ၤမၤစၢၤဒီးတၢ်သးကညီၤတၢ်သးခုကစီၣ် ခီပညီန့ၣ် အခဲပကပိာ်ကပၤန့ၣ် homeless သ့ၣ်တဖၣ်အိၣ်ဖးလီၤ. ပမ့ၢ်ကွၢ်က့ၤလၢထံလီၢ်ကီၢ်ပူၤကီၢ်ကၠီၣ်တဲၣ်န့ၣ် ပှၤဘၣ်ကီဘၣ်ခဲ refugees နီၤ IDPs သ့ၣ်တဖၣ်အိၣ်ဖးလီၤ. ပမ့ၢ်လဲၤဟ့ၣ်တၢ်အီၣ်တၢ်အီဖိဒီး မ့ၢ်ပိာ်ထွဲဒီးလံာ်စီဆှံဖိတဘ့ၣ်နီၤ, မ့ၢ်ပိာ်ထွဲဒီးကစၢ်ကလုၢ်ကထါစီဆှံလံာ်ဖိတဘ့ၣ်ဧါခံဘ့ၣ်ဧါအဃိန့ၣ်ဒီး ကဲထီၣ်တၢ်မၤစၢၤ. တဘျီဘျီပဟ့ၣ်လီၤတၢ်အီၣ်ဒီး အီၣ်ဝံၤဒီး ဝံၤန့ၣ်တမ့ၢ်, ပမ့ၢ်ပိာ်ထွဲဒီးလံာ်ဖိ ဘၣ်ထွဲဒီးကစၢ်ကလုၢ်ကထါစီဆှံအဃိန့ၣ်ဒီး ကဲထီၣ်တၢ်မၤစၢၤသ့ဝဲဒၣ်စ့ၢ်ကီးန့ၣ်လီၤ. ဒီးလၢခံတခါန့ၣ် တၢ်အုၣ်သးဒီးတၢ်တဲဖျါ တၢ်လဲၤခီဖျိ ဆိကမိၣ်ဒုးကဲထီၣ် တၢ်စုသ့တၢ်ဖံးတၢ်မၤ ခီပညီန့ၣ် ဒ်သိး ခီပညီ တၢ်စုသ့စံးတၢ်န့ၣ် တၢ်ဖံးတၢ်မၤ တၢ်ကူၣ်ဘၣ်ကူၣ်သ့လၢအဝဲသ့ၣ်ကဒုး အိၣ်ထီၣ်အဝဲသ့ၣ်အတၢ်အိၣ်မူတၢ်လူၤသ့ၣ်တဖၣ် ကသ့အဂီၢ်န့ၣ် ပမ့ၢ်မၤန့ၢ်အဃိန့ၣ်ဒီး ကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလီၤ. ခီပညီန့ၣ် လၢသရၣ်ယူဒၤသၣ် အမဲရကၤဘျၢထံ ပှၤမၤတၢ်သးခုကစီၣ်သ့ၣ်တဖၣ် လၢမၤတၢ်သးခုကစီၣ်လၢကီၢ်ပယီၤအခါန့ၣ် တမ့ၢ်ထဲလၢဟ့ၣ်တၢ်သးခုကစီၣ်ဘၣ်. ပိာ်ထွဲဒီးဒုးအိၣ်ထီၣ် လံာ်စီဆှံကၠိသ့ၣ်တဖၣ်, ပိာ်ထွဲဒီးဒုးအိၣ်ထီၣ်တၢ်ဆါဟံၣ်သ့ၣ်တဖၣ်, ပိာ်ထွဲဒီးဒုးအိၣ်ထီၣ် ဖၠၣ်စိမိသ့ၣ်တဖၣ် ကၠိကီၢ်သ့ၣ်တဖၣ်အဃိန့ၣ်ဒီး တမ့ၢ်ထဲလၢတၢ်သးခုကစီၣ်ဘၣ်. မၤဘျုးမၤဖှိၣ်ထံဖိကီၢ်ဖိသ့ၣ်တဖၣ်အဃိန့ၣ်ဒီး တၢ်သးခုကစီၣ်လၢထံလီၢ်ကီၢ်ပူၤ ကီၢ်လါကီၢ်ပယီၤန့ၣ် ဒိၣ်ထီၣ်ထီထီၣ်ဝဲဒၣ်န့ၣ်လီၤ. တၢ်လၢခံတခါန့ၣ် သးစၢ်ဒီးဖျၢၣ်ဆိကမိၣ်တၢ်သးခုကစီၣ်, ခီပညီန့ၣ် သူၣ်ဘီၣ်သးစၢ်သ့ၣ်တဖၣ်န့ၣ် အါတက့ၢ်အိၣ်ဒၣ်လၢဖၠၣ်စိမိၣ် college, university သ့ၣ်တဖၣ်, ဖဲ college, university တၢ်ဖံးတၢ်မၤ အဝဲသ့ၣ်မၤလိတၢ်အခါန့ၣ် ပမ့ၢ်နုာ်လီၤ မၤသကိးတၢ်လၢတၢ်သးခုကစီၣ်တၢ်ဖံးတၢ်မၤ ပကိးလၢ campus evangelism ခီပညီန့ၣ်လၢကၠိ college သ့ၣ်တဖၣ်န့ၣ် ဒ်သိးဖဲမုၢ်ကပ သရၣ်တဲဖျါထီၣ်တၢ်ဂ့ၢ်တခါန့ၣ် လဲၤမၤတၢ်သးခုကစီၣ်လၢမနုၤလဲၣ်, ခိၣ်ညါပူၤ, သရၣ်ဝဲန့ၣ် တၢ်အိၣ်ဖှိၣ်အိၣ်လံလဲၣ်, နတဲ အင်းစိန် လၢပနၢ်ဟူထွဲဘၣ် လၢဝ့ၢ်တကူၣ်ကီၢ်ကပၤလီၤ, လၢကီၢ်တကူၣ်ညါပူၤလီၤ, မ့ၢ်မ့ၢ်, မ့ၢ် ခီပညီန့ၣ် ဒ်သိး campus မ့ၢ်ဂ့ၤ, ခိၣ်ညါပူၤမ့ၢ်ဂ့ၤ, လၢကဘီဖီခိၣ်မ့ၢ်ဂ့ၤ, လၢ taxi driver အကျါသ့ၣ်တဖၣ်မ့ၢ်ဂ့ၤ, တုၤဒၣ်လဲာ်ဒ်သိး ပှၤ ပစံးတၢ်ကလုၢ်လၢ ယိၤကီၢ်န့ၣ် CCT အဝဲသ့ၣ်အ program တခါ လဲၤမၤတၢ်သးခုကစီၣ်လၢ prostitute သ့ၣ်တဖၣ်လီၤ. ခီပညီန့ၣ် ယိၤကီၢ်န့ၣ် ပဝဲပနၢ်ဟူ ပတၢ်သ့ၣ်ညါ နၢ်ဟူဘၣ်ထွဲအိၣ်အသိးန့ၣ် prostitute business န့ၣ် ပမ့ၢ်ဘၣ်တဲန့ၣ် မနဲညါဘၣ်နီၤ. လၢအဝဲသ့ၣ်အကျါန့ၣ် ပှၤလဲၤမၤတၢ်သးခုကစီၣ် အခီၣ်ထံးန့ၣ် တတူၢ်လိာ်ဘၣ်. လၢခံမဲာ်ထံမဲာ်နိလီၤဝံၤလီၢ်ခံဒီးတူၢ်လိာ်က့ၤ ဒီးပာ်တ့ၢ်ဝဲ ပ တ့ၢ်ကွံာ်တၢ်မၤလၢတကြၢးတဘၣ်သ့ၣ်တဖၣ်ဒီး ဒုးအိၣ်ထီၣ်တၢ်အိၣ်မူအသီသ့ၣ်တဖၣ်စ့ၢ်ကီးသ့န့ၣ်လီၤ. အဃိန့ၣ်ဒီးပမၤဂုာ်ကျဲးစၢးဂၢၢ်ဘျုး သူၣ်ဘီၣ်သးစၢ်သ့ၣ်တဖၣ်အကျါ ဒီးတၢ်ဆဲးတၢ်လၤ တၢ်ထီဒါဒီးပှၤစိာ်တၢ်သးခုကစီၣ် တၢ်သးခုကစီၣ်တၢ်ဖံးတၢ်မၤ ခီပညီန့ၣ် ခီဖျိတၢ်ဆဲးတၢ်လၤ ခီဖျိလံာ်လဲၢ်သ့ၣ်တဖၣ် ခီဖျိတၢ်ကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် ပမၤတၢ်သးခုကစီၣ်သ့လီၤ. ဒီးလၢခံတကးန့ၣ် ပှၤလၢအအဲၣ်လီၤသးလၢယွၤ တၢ်မၤဒီးတၢ်ဆဲးကျိးအတၢ်တံၤသကိး ခီပညီ communication ခီပညီန့ၣ် အခဲအံၤ ပမၤန့ၢ်တၢ်ကစီၣ်ဖိသ့ၣ်တဖၣ် ကဲ performance သ့ၣ်ညါပူၤနီၤ How are you? I am Anna. I am recruiter of company တခါခါ ယအဲၣ်ဒိး offer နၤ အဘူးလဲအဂ့ၤ, ပမ့ၢ်ဆဲးကျိးက့ၤဒီး ဃ့က့ၤပ information ဒီး ဟဲဘျးအီၤပစ့တအိၣ်ဝဲနီၤ scammer သ့ၣ်တဖၣ်နီၤ, ခဲထံလီၢ်ကီၢ်ပူၤ ဒ်သိးကီၢ်ပယီၤ ယိၤကီၢ်နီၤ Cambodia သ့ၣ်တဖၣ်န့ၣ် scammer အဝဲသ့ၣ် ကရၢကရိသ့ၣ်တဖၣ် ဖံးအီၣ်မၤအီၣ်ဒီး ကဲထီၣ်ဖးလီၤ. ဒီးပဝဲသ့ၣ်တဖၣ်စ့ၢ်ကီး ပစံးတၢ်ကျိာ် ပဒူၣ်ဖိထၢဖိအကျါန့ၣ် ပမ့ၢ်မၤန့ၢ် telephone ဖိတခါအဃိန့ၣ်ဒီး ပဆဲးလီၤန့ၣ် God loves you ခီပညီန့ၣ် Jesus is our Savior. အဝဲမ့ၢ်သူၣ်ဆူၣ်သးဆူၣ်ဒီးမ့ၢ်သံကွၢ်က့ၤအဃိန့ၣ်ဒီး ပဟ့ၣ်ခီဟ့ၣ်နီၤ ကစၢ်ကလုၢ်ကထါစီဆှံသ့လီၤ. ခီပညီန့ၣ် တၢ်သ့တၢ်ဘၣ်နီၤ IT န့ၣ် ဒိၣ်ထီၣ်ထီထီၣ်အဃိန့ၣ်ဒီး ဖဲသ့သ့န့ၣ် ပမ့ၢ်ဟ့ၣ်ခီဟ့ၣ်နီၤအဃိန့ၣ်ဒီး ပမၤတၢ်သးခုကစီၣ်တၢ်ဖံးတၢ်မၤသ့လီၤ. ဒီးလၢကတၢၢ်တခါန့ၣ် တၢ်ထုကဖၣ် တၢ်သကွံာ်ကညးတၢ်သးခုကစီၣ် prayer evangelism ထုကဖၣ် ဒီးကဲထီၣ်တၢ်သးခုကစီၣ်သ့ဝဲဒၣ်န့ၣ်လီၤ. အဃိန့ၣ်ဒီးတနံၤညါအံၤ အခိၣ်ဒီလွံၢ်ခါအဖီခိၣ်န့ၣ် ပဝဲပသ့ၣ်ညါပာ်စၢၤလံ ဘၣ်ဆၣ် ဒ်သိးယတဲလီၤ just to တၢ်သ့ၣ်နီၣ်ထီၣ်က့ၤ ဒ်ပမ့ၢ် စိာ်မူစိာ်ဂဲၤ ပမ့ၢ် ထဲးဂံၢ်ထဲးဘါအဃိန့ၣ်ဒီး ပ KBC USA တၢ်အိၣ်ဖှိၣ်သ့ၣ်တဖၣ်န့ၣ် ကကဲထီၣ်ခရံာ်တၢ်သးခုကစီၣ်လၢကီၢ်အမဲရကၤန့ၣ်လီၤ. အကတၢၢ် အလၢယအဲၣ်ဒိးတဲန့ၣ် ကဲဖဲတုၤလၢကီၢ်အမဲရကၤန့ၣ် ကစၢ်ယွၤအတၢ်တိာ်ကျဲၤအဃိလီၤ. ဖဲတုၤလၢပှၤထံပှၤကီၢ်ပူၤလၢ်သ့ၣ်တဖၣ်အကျါ ပှၤသူၣ်ဖှံသ့ၣ်တဖၣ်အကျါ ဒီးခဲအံၤ ပှၤတလၢၤဖိသ့ၣ်တဖၣ်အကျါ ဒီးလီၤဆီဒၣ် ဝ့ၢ်ဖိဝ့ၢ်နံၣ်ဒ်သိးပှၤတလၢၤ ပှၤဘါသီခါသ့ၣ်တဖၣ်အိၣ်ဖးလီၤ. ပမ့ၢ်ဒုးနဲၣ်ဖျါထီၣ် ခရံာ်တၢ်သးခုကစီၣ် ခီဖျိပတၢ်စံးတၢ်ကတိၤ ပတၢ်ဖံးတၢ်မၤအဃိန့ၣ်ဒီး ကဲထီၣ်ခရံာ်တၢ်သးခုကစီၣ်သ့ဝဲဒၣ်န့ၣ်လီၤ. တၢ်လၢယဟ့ၣ်ခီဟ့ၣ်နီၤတဂီၤညါအတီၢ်ပူၤ ပှၤလၢအဲၣ်ဒိးသံကွၢ်သ့အိၣ်ဘၣ်နီၤ ဂ့ၤနံၤတၢ်ဆၢကတီၢ် 5 မံးနံးလီၤ. တဂၤလီၤ. တမ့ၢ်လၢတၢ်ဟ့ၣ်ခီဟ့ၣ်နီၤက့ၤဘၣ် တၢ်သံကွၢ်သံဒိး မ့ၢ်တအိၣ်အဃိန့ၣ်ဒီး ပကဟ့ၣ်လီၤတၢ်ဆၢကတီၢ်စ့ၢ်ကီး သရၣ်စီၤခိၣ်ကတဲနၢ်ပၢၢ် တၢ်သးခုကစီၣ်လၢနတၢ်လဲၤခီဖျိတစဲးဖိနီၤ လၢ program အိၣ်ဧါ, အိၣ်ဧါ, တမ့ၢ်ဝဲ လၢပ program ညါဝဲန့ၣ် ကဘၣ်ဟ့ၣ်ခီဟ့ၣ်နီၤအိၣ်ဧါ, အၤမ့ၣ်, ကဲတၢ်သံကွၢ်သ့ဒီးအိၣ်ဧါ, တၢ်သံကွၢ်လၢ ပှၤကိးနၤလၢကယဲၢ်ဖိန့ၣ် နလဲၤဘါဘၣ် ဒ်လဲၣ်, ပှၤကိးနၤလၢကယဲၢ်ဖိန့ၣ် ဘါကွၢ်လီၤဝဲဒၣ်, အီ ဒ်အီ ယကတဲပျးနၤ, ယဲယတအဲၣ်ဒိးဘါအဃိန့ၣ်ဒီး ယလဲၤထီဒါဒီး ယလဲၤဒုးနဲၣ်ဖျါထီၣ် ယတၢ်မ့ၢ် I'm Christian, ကျွန်တော်ဟာ ခရစ်ယာန်ဖြစ်တဲ့အတွက် ဒီမှာလာပြီးတော့ ကျွန်တော် ဘုရားမရှိခိုးနိုင်ဘူး, တဲအဝဲကိးယၤလၢကယဲၢ်ဖိ, အဃိန့ၣ်ဒီး ဒ်သိးယတဘါဘၣ် တၢ်ဖီၣ်တၢ်ဂီၤတခါန့ၣ် ပှၤဟ့ၣ်က့ၤယၤအဘူးလဲအီၤန့ၣ် ယကဲလီၤကယဲၢ်ဖိ, နၢ်ပၢၢ်ဘၣ်သရၣ်ဒိၣ် ခံခါတခါန့ၣ် နီၣ်ဂံၢ် 3 အဆၢကတီၢ် 1 န့ၣ် စီၤမၤတဲလီၤအဖိခွါန့ၣ် အဲၣ်ဒိးတဲအါလီၤ, တဲတမ့ၢ်န့ၣ်လီၤဒီး တဘၣ်တဲအါမ့ၢ်န့ၣ်ဘၣ်, short to the point, တၢ်အိၣ်မူဒ် တၢ်အိၣ်မူလၢ အိၣ်မူဒ်တၢ်အိၣ်မူလၢ ကစၢ်ခရံာ်ဘၣ်သးန့ၣ် တဲပၠးဒိ တကဲးဖိဒီး ပှၤအိၣ်မူထီၣ်ဘးတဂၤဂၤယၤ ပမ့ၢ်ကွၢ်က့ၤလၢဟီၣ်ခိၣ်ဖိတၢ်အိၣ်သးန့ၣ် မတၤမးတလၢတပှဲၤဘၣ်. ပကဂုာ်ကျဲးစၢးအိၣ်မူလီၤဂာ်ဒ်ကစၢ်ခရံာ်န့ၣ် မတၤမးမၤတသ့ဘၣ်. ဘၣ်ဆၣ်သနာ်က့ဒီး ဖဲသ့သ့န့ၣ် ပကဘၣ်မၤလီၤ. ခီပညီန့ၣ် ဖဲမုၢ်ကယဲၢ်အဒိဖိန့ၣ် သရၣ်ဒိၣ်ဘၣ်သ့ၣ်န့ၣ် ကပာ်သူၣ်ပာ်သး, ကသံၣ်သရၣ်တၢ်ကူၣ်ဘၣ်ကူၣ်သ့အိၣ်, ယဲန့ၣ်မ့ၢ်ဒၣ်ပှၤကၠိဖိသူၣ်ဘီၣ်သးစၢ်တဂၤလီၤ. ယဒုးနဲၣ်ဖျါထီၣ်ခရံာ်တၢ်သးခုကစီၣ် ခီဖျိယတၢ်အိၣ်မူအဃိန့ၣ်ဒီး ယတဲတဘၣ်ဘၣ်, မ့ၢ်ဘၣ်တဲလိၤလိၤန့ၣ်လီၤ. ပှၤလၢအိၣ်ဒီးတၢ်ကူၣ်ဘၣ်ကူၣ်သ့တဂၤ ဒ်သိးကသ့ၣ်ညါနၢ်ပၢၢ်ကစၢ်ခရံာ်န့ၣ် ယတဲတၢ်န့ၣ် တတူၢ်လိာ်တီၤလီၤဘၣ်. ဘၣ်ဆၣ်သနာ်က့ဒီး ခီဖျိတၢ်ရ့လိာ်မုာ်လိာ်, ခီဖျိတၢ်အဲၣ်တၢ်ကွံ, ခီဖျိတၢ်ဆီၣ်လီၤသး, ခီဖျိတၢ်အိၣ်မူ ခရံာ်တၢ်မၤအသးအဃိန့ၣ်ဒီး အဝဲမၤန့ၢ်ကစၢ်ခရံာ်လီၤ. တမ့ၢ်လၢယသ့အဃိဘၣ်, တမ့ၢ်လၢယဟ့ၣ်ခီဟ့ၣ်နီၤဘၣ်အဃိဘၣ်, ခီဖျိယအိၣ်မူကျဲးစၢးဒုးနဲၣ်ဖျါထီၣ်တၢ်ဆီၣ်လီၤသးအဃိဒီး အဝဲမၤန့ၢ်ကစၢ်ခရံာ်လီၤ. ယစံးဆၢသ့ဒၣ်ထဲန့ၣ်လီၤ. မ့ၢ်အဝဲဘၣ်သရၣ်ဒဲးဒီးသုကွၢ်တခါ, ဖဲနီၣ်ဂံၢ် 4, နီၣ်ဂံၢ် 4, နီၣ်ဂံၢ် 5 တခါန့ၣ် တၢ်ဆဲးတၢ်လၤ အတၢ်ထီဒါဒီးပှၤစိာ်တၢ်သးခုကစီၣ် စံးဒၣ်န့ၣ် နမ့ၢ်ရှဲပၠးဝဲတစဲးဖိ. ယကကွၢ်က့ၤလၢစိၤလါကျိာ်နီၤ. ပမ့ၢ်မၤဟ့ၣ်အဒိန့ၣ် သရၣ်ယူဒၤသၣ် လဲၤစိာ်တၢ်သးခုကစီၣ်လၢကီၢ်ပယီၤ အဝဲန့ၣ်ပသ့ၣ်ညါလီၤနီၤ. လဲၤတုၤသီသီန့ၣ် တဲတခါန့ၣ်ကျိာ်, ခံခါတခါန့ၣ်တၢ်ဆဲးတၢ်လၤ, သၢခါတခါန့ၣ် တၢ်ကတိၤ, လွံၢ်ခါတခါန့ၣ် တၢ်အိၣ်တၢ်ဆိး, ခီပညီန့ၣ် ကီၢ်အမဲရကၤဒီးကီၢ်ပယီၤလီၤဆီဖးလီၤ. တၢ်ကတိၤစ့ၢ်ကီး ကိၤလၤဒီးပယီၤကျိာ်လီၤဆီ, တၢ်ဆဲးတၢ်လၤ, သရၣ်ယူဒၤသၣ်အီၣ်မနုၤလဲၣ်, အီၣ်ပှီၢ်ဘီဒဲးထီဘၣ်, လဲၤတုၤလၢသ့ၣ်အီၤန့ၣ် ထံၣ်ဘၣ်မနုၤလဲၣ်, ယၤအိၣ်ထံ, ခီပညီန့ၣ် တၢ်လီၤဆီသ့ၣ်တဖၣ်အဖီအကျါန့ၣ် တၢ်မၤကွၢ်သ့ၣ်တဖၣ်, တၢ်တၢ်သ့ၣ်တဖၣ်, တၢ်ကီတၢ်ခဲသ့ၣ်တဖၣ်အိၣ်ဖးလီၤ. ဘၣ်ဆၣ်သနာ်က့ဒီး အဝဲသ့ၣ်ဂုာ်ကျဲးစၢး တထံၣ်တထံၣ်န့ၣ် မၤလိပယီၤကျိာ်, ခံထံၣ်တထံၣ်န့ၣ် ချုးထံၣ်သ့ၣ်ညါအါထီၣ် ကီၢ်ကၠီၣ်ဖိတၢ်ဆဲးတၢ်လၤ, ဒီးသၢထံၣ်တထံၣ်န့ၣ် အဝဲသ့ၣ်အိၣ်မူဒ်သိးကီၢ်ပယီၤဖိ, ခီပညီန့ၣ် လဲၤတုၤဝံၤလီၢ်ခံန့ၣ် တၢ်ကူတၢ်ကၤန့ၣ် ဆီတလဲက့ၤ, တကူဖျီၣ်ခံလၢၤဘၣ်, တကူခိအံၤလၢၤဘၣ်, ကူထဲကူဖိ, အီၣ်ကံဖိ, ခီပညီန့ၣ် မ့ၢ်အီၣ်တၢ်အီၣ်တၢ်အီစ့ၢ်ကီး တအီၣ်ပှီၢ်မိၢ်လၢၤဘၣ်, အီၣ်ဒၣ်မနုၤလဲၣ်, မ့ၢ်ဖိကသူဖိ ဒ်န့ၣ်စ့ၢ်ကီး ခီပညီန့ၣ် ဆီတလဲက့ၤ ဒုးနဲၣ်ဖျါထီၣ် အတၢ်ဆဲးတၢ်လၤအဃိန့ၣ်ဒီး အကတဲန့ၣ် လၢပှၤကီၢ်ပယီၤဖိအကျါန့ၣ် ပူနီၤ, အဝဲမၤန့ၢ်ကစၢ်ခရံာ်န့ၣ်လီၤ. ခီပညီန့ၣ် တၢ်ဆဲးတၢ်လၤ တၢ်ထူသနူ တၢ်ကွဲန့ၢ်လွဲန့ၢ်အိၣ်, ဘၣ်ဆၣ်သနာ်က့ဒီး သရၣ်ယူဒၤသၣ် ခီၣ်ဆူတၢ်, ပမၤ Anderson ပယီၤကျိာ်ကတိၤတၢ်မနုၤလဲၣ်, ဒီးခဲအံၤပမ့ၢ်ကွၢ်က့ၤ ပှၤကိရံယါ missionary သ့ၣ်တဖၣ် လဲၤမၤတၢ်သးခုကစီၣ်လၢကီၢ်ပယီၤ, လဲၤမၤတၢ်သးခုကစီၣ်လၢကီၢ်ကၠီၣ်တဲၣ်, အဝဲသ့ၣ်ကတိၤတၢ်ပှၤကညီကျိာ်န့ၣ် လီၤတၢ်ဘၣ်, ခီပညီန့ၣ် ဒ်သိး ခံသုကျိ သရၣ် Doctor Acton အကၠိန့ၣ် Brandon, Brandon န့ၣ် လဲၤအိၣ်လၢကီၢ်ကၠီၣ်တဲၣ်န့ၣ် နံၣ်ဝဲ 10 လဲၣ်, အကၢ်ကလဲၤ 10 ယဲၢ်နံၣ်, အီၣ်တဘျုး, ကူကညီထဲကူ, ခီပညီန့ၣ် ကူကၤကညီစ့ကၤဒဲး, အဝဲန့ၣ်ပှၤကညီန့ၣ် တလီၤဆီလၢၤ, မ့ၢ်ဒၣ် တၢ်တမံၤဃီဒီးကဲထီၣ်တၢ်သးခုကစီၣ်စ့ၢ်ကီးန့ၣ်လီၤ. ခီပညီန့ၣ် အဲၣ်ဒိးတဲဒ်န့ၣ် ကဲ ဖဲသရၣ်ခုၣ်အိၣ်ဒ်လဲၣ်, ဖဲသရၣ်ဖးမၤအံၤနီၤ, လဲၤကတဲာ်ကတီၤသးမ့တမ့ၢ်ဒီး, ကဲ အဝဲမ့ၢ်ဟဲက့ၤဒီး ပကဟ့ၣ်လီၤတၢ်ဆၢကတီၢ်, မ့ၢ်တဟဲက့ၤဒီး ပကတဲသကိးတၢ်န့ၣ်နီၤ. ဒီးယအဲၣ်ဒိးတဲသကိးတၢ်အိၣ်တထံၣ်ဘၣ်နီၤ. ဘၣ်သ့ၣ်သ့ၣ်ခဲကဲ တၢ်အိၣ်ဖှိၣ်ဆၢကတီၢ်န့ၣ် ပသရၣ်ဒိၣ်လၢမူဒီးပဒံဒါသ့ၣ်ကတဲဖျါလီၤနီၤ. ခရံာ်တၢ်သးခုကစီၣ်တၢ်ဖံးတၢ်မၤလၢ ပကဘၣ်မၤသကိးတၢ်လၢ ကီၢ်ကၠီၣ်တဲၣ်န့ၣ်အိၣ်ဖးလီၤ. ဒ်န့ၣ်အသိးထံလီၢ်ကီၢ်ပူၤပှၤကညီ Baptist Christian စ့ၢ်ကီးအိၣ်ဖးလီၤ. အဃိန့ၣ်ဒီးကဲ ပထံၣ်လိာ်တဲသကိးလၢကီၢ်ကၠီၣ်တဲၣ်ခိၣ်နၢ်သ့ၣ်တဖၣ်, ကီၢ်ကၠီၣ်တဲၣ်ခိၣ်နၢ်စံးတၢ်န့ၣ် TKBC ပှၤဘၣ်မူဘၣ်ဒါသ့ၣ်တဖၣ် ဒ်သိးတၢ်သးခုကစီၣ်တၢ်ဖံးတၢ်မၤ ခံခီယာ်ဘၣ်ပမၤကသ့အဂီၢ်န့ၣ် ပကဘၣ်မၤန့ၢ် တၢ်စဲးဆူကျဲ ပသရၣ် ကတဲပျးနၢ်ပှဲၤပှၤကသ့အတဲတဘၣ်ဘၣ်နီၤ. ဒီး အဝဲကတဲနၢ်ပၢၢ်ပှၤကသ့အဂ့ၤကတၢၢ်ဘၣ်. ဘၣ်ဆၣ်န့ၣ် ကီၢ်ကၠီၣ်တဲာ် ကညီမ့ၢ်ထံ ကြၢးမိၢ်ပှၢ်ဒီး KBC USA ခိၣ်နၢ်သ့ၣ်တဖၣ် ကထံၣ်လီၤတဲာ်သကိးဝံၤဒီး ပကဆဲးဆူမုၢ်ကျၢၤလၢ MOU ခီပညီန့ၣ် တၢ်အၢၣ်လီၤအီလီၤခံခီယၢ်ဘးလၢ ပကမၤတၢ်သးခုကစီၣ်, ဒီးယနာ်လၢပခိၣ်နၢ်သ့ၣ်တဖၣ် ကကျဲးစၢးအါထီၣ်လၢတၢ်သးခုကစီၣ်တၢ်ဖံးတၢ်မၤ, ခီပညီန့ၣ် ပအိၣ်လၢကီၢ်အမဲရကၤဘၣ်ဆၣ်သနာ်က့ဒီး တၢ်သးခုကစီၣ်န့ၣ် ကဖျီ ကရၤလီၤကဒါက့ၤဆူထံလီၢ်ကီၢ်ပူၤ ကီၢ်ကၠီၣ်တဲာ်ကီၢ်စဲၣ်သ့ၣ်တဖၣ်လၢပကမၤဘၣ်တၢ်သးခုကစီၣ်အဂီၢ်န့ၣ်လီၤ. သရၣ် ready ဧါ. ကဲ, သရၣ်ထူဝါ နဘၣ် introduce န့ၢ်ပသရၣ်တစဲး, ပှၤအါဂၤလၢပသ့ၣ်ညါလံဘၣ်ဒီး ပှၤလၢတသ့ၣ်ညါဘၣ်ဒီး ကဲ, ယအဲၣ်ဒိးဝဲဒၣ်လၢမုၢ်ထီၣ်ကလံၤထံးကဝီၤတၢ်သးခုကစီၣ်ဝဲၤကျိၤ ဒ်ပဆိကမိၣ်န့ၣ်ဒ်သိးနီၢ်ကဝီၤအဂၤစ့ၢ်ကီး ပတၢ်အိၣ်ဒီးဆီလီၤဒဝဲပှၤဖၢလီၤဆ့ၣ်နီၤတၢခံ, ပှၤနဲၣ်တၢ်တၢခံအိၣ်ဒီးပှၤပၢဆ့ၣ်နာ်က့ဒီး ဖၢနုာ်အါထီၣ်လၢနီၢ် ရှ့ဒၣ်အ့ဝံကလံၤ လၢပှၤမဲာ်သကိးမဲာ်တၢ်သးခုကစီၣ် လၢအဝဲ သရၣ်စီဖိ မ့ၢ်သးစၢ် လၢကျိဒီးအဝဲဒီးသရၣ်ထူထီၣ်အဝဲတဂၤလၢဟဲတတုၤဘၣ်နီၤ, လၢပသ့ၣ်ဖဲပအိၣ်ပူၤဖဲန့ၣ်လၢ Georgia တဲဖဲန့ၣ်အိၣ်သီခါဖၠၣ် အိၣ် Muslim အဝဲန့ၣ်တိၢ်ဒီး Muslim နာ်က့လၢအဖးမဲာ်တဲလီၤ, အဝဲဖဲဝဲတဲဝဲသ့န့ၣ် အဂၤတခါန့ၣ်လၢ နကစၢ်ယွၤတၢ်ဆိၣ်ဂ့ၤဆိၣ်ဝါဒီး သးသမူလၢတူၢ်လိာ်က့ၤကစၢ်ခရံာ် တုၤလၢဒိးစူၢ်ဒိးဘျၢအသးဝဲအဂီၢ်လၢ Pakistan အဝဲန့ၣ် အဝဲစးထီၣ်ဝဲ ကစၢ်ယွၤဟ့ၣ်တၢ်ထံၣ်ဒီးအဝဲသ့ တၢ်ပာ်စီဆှံသးဒီး ပတၢ်ဆၢဂ့ၤဆၢဝါလၢတၢ်တူၢ်လိာ်ကစၢ်ယွၤ သူအီၤ အဃိဒီးလၢ ပမုၢ်ထီၣ်ကလံၤထံးတၢ်သးခုကစီၣ်ဝဲၤကျိၤန့ၣ်မ့ၢ်ဒ်နီၤ တၢ်မဲာ်ညါတၢ်သးခု ပှၤတၢ်သးခု